အဝဲန့ၣ်အါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ်နီၤ ယကတဲဒုးသ့ၣ်ညါတၢ်ကစီၣ်ဖိခံယုၢ်မးနီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ပှၤလၢတီခိၣ်ရိၣ်မဲဝဲကရၢဖိလၢကနုာ်လီၤဆူ ဘိဘံၣ်တီခိၣ်ရိၣ်မဲ DKBA အံၤ မ့ၢ်ဝဲဒၣ် ကရၢဖိလီၢ်လံၤလၢဘၣ်တၢ်ထုးထီၣ်ကွံာ်အီၤလၢ ကရၢပူၤခီဖျိ လၢအမၤဝဲဒၣ် ကၠါဖၠးတၢ်ဂ့ၢ်တဖၣ်အဂ့ၢ် PC စံးဝဲဒၣ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်ဒုန့ၣ်မ့ၢ်ဝဲဒၣ် ဖလူဟီၣ်ကဝီၤ သုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤလၢ 2 သီတီၢ်ပူၤန့ၣ်လီၤ. ဒီးပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ပှၤလၢတီခိၣ်ရိၣ်မဲကရၢဖိလၢကနုာ်လီၤဆူ ဘိဘံၣ်တီခိၣ်ရိၣ်မဲ DKBA အံၤ မ့ၢ်ဝဲဒၣ်ကရၢဖိလီၢ်လံၤလၢ ဘၣ်တၢ်ထုးထီၣ်ကွံာ်အီၤလၢကရၢပူၤခီဖျိလၢ ကၠါဖၠးတၢ်ဂ့ၢ်တဖၣ်အဂ့ၢ်စံးဝဲဒၣ်န့ၣ်လီၤ. ပှၤလၢတီခိၣ်ရိၣ်မဲကရၢဖိလၢ ကနုာ်လီၤဆူဘိဘံၣ်တီခိၣ်ရိၣ်မဲ DKBA အံၤ မ့ၢ်ဝဲဒၣ် ပှၤလၢဘၣ်တၢ်ထုးထီၣ်ကွံာ်အီၤလၢကရၢပူၤ ခီဖျိလၢ မၤစၢၤဝဲဒၣ် ပမၤဝဲဒၣ်ကၠါဖၠးတဖၣ်အံၤအဂ့ၢ် ကညီတၢ်မုာ်တၢ်ခုၣ်ကီၣ်ကးကရၢ PC ပှၤကတိၤတၢ်ပၢ သုးခိၣ်ဒိၣ်စီၤကၠီၤညိၣ်စံးဝဲဒၣ်န့ၣ်လီၤ. အပူၤကွံာ် 3 သီအတီၢ်ပူၤ ဖၣ်အကီၢ်ဆၣ် ကလီနိၣ်သဝီကရူၢ်ပူၤ PC ကရၢဖိ 39 ဂၤအံၤ ဟးထီၣ်ကွံာ်ဝဲဒၣ်လၢ ကရၢအပူၤ ဒီးလဲၤနုာ်လီၤပာ်ဖှိၣ်အသးဒီး ဘိဘံၣ်တီခိၣ်ရိၣ်မဲ DKBA ကရၢအဂ့ၢ်လီၢ်ကဝီၤဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တၢ်ကစီၣ်ဟးထီၣ်အံၤအဖီခိၣ် PC ပှၤကတိၤတၢ်ပၢ သုးခိၣ်ဒိၣ်စီၤကၠီၤညိၣ် ပာ်ဂၢၢ်ပာ်ကျၢၤဝဲဒီး ပှၤလၢတီခိၣ်ရိၣ်မဲကရၢဖိတဖၣ်အံၤ မ့ၢ်ဝဲဒၣ်အပူၤကွံာ် နီၣ်လူၤသဝီ နီၣ်ဂံၢ် 6 ဒုးယၤရူခိၣ် စီၤမံၣ်စွ့ၤသးနံၣ်အိၣ်ဝဲဒၣ် 30 နံၣ်အဂ့ၢ်သ့ၣ်ညါဘၣ်န့ၣ်လီၤ. အပူၤကွံာ် လါယနူၤအါရံၤအဆၢကတီၢ်ခီဖျိလၢ အဝဲစိာ်ဆှၢဝဲဒၣ် ကၠါဖၠးပှၤမၤတၢ်ဖိထံဂုၤကီၢ်ဂၤဖိတဖၣ်အဃိ ဘၣ်တၢ်ထုးထီၣ်ကွံာ်အီၤလၢကရၢပူၤဒီး ဒုးလီၤဟီၣ်ခိၣ်ဒီးဖဲလါဖ့ၤဘြူၤအါရံၤ 11 သီန့ၣ် ဟးထီၣ်ကွံာ်ဝဲဒၣ်လၢဃိာ်ပူၤအလီၢ်ခံ လဲၤနုာ်လီၤပာ်ဖှိၣ်အသးဒီးဘိဘံၣ်ကရၢအဂ့ၢ် PC ပှၤကတိၤတၢ်ပၢစံးဝဲဒၣ်န့ၣ်လီၤ. PC ကရၢဘိးဘၣ်သ့ၣ်ညါဝဲဒၣ်လၢကရၢဖိအံၤ သုတမၤဘၣ်ဃးအသးဒီးကၠါဖၠးတၢ်မၤတဖၣ် ဘၣ်ဆၣ်ဒီး စီၤမံၣ်စွ့ၤအံၤ တကနၣ်လူၤပိာ်ထွဲဝဲဘၣ်ဒီး ဘၣ်တၢ်ထုးထီၣ်ကွံာ်အီၤလၢကရၢပူၤဒီး ဒုးလီၤဟီၣ်ခိၣ်ပူၤ 3 နံၤန့ၣ်လီၤ. ဒီးလၢခံဘၣ်တၢ်ဒိစးလီၤအီၤဝဲဒၣ် လၢဟံၣ်ဖိဃီဖိတၢ်ကီတၢ်ခဲအဃိ ဘၣ်တၢ်ပျဲပူၤအီၤဘၣ်ဆၣ်ဒီး တလါတဘျီကဘၣ်ဟဲက့ၤဆှၢဝဲဒၣ်တၢ်ကစီၣ်ဆူ ကရၢလီၢ်ခၢၣ်သးအိၣ်အဂီၢ် တၢ်ဟ့ၣ်လီၤအီၤတၢ်ကလုၢ်အဂ့ၢ် PC စံးဝဲဒၣ်န့ၣ်လီၤ. ကီးတရံးကီၢ်ဆၣ် ထိၣ်ကီးကိသဝီ KNLA PC ကရၢအံၤ ထုးဖးအသးလၢ KNU ကညီဒီကလုာ်စၢဖှိၣ်ကရၢ ဖဲ 2007 နံၣ် လါဖ့ၤဘြူၤအါရံၤ 11 သီန့ၣ် ဆၢထၢၣ်ဝဲဒၣ်ဒ်ပှၤဖီၣ်စုကဝဲၤကရၢတဖုအသိးန့ၣ်လီၤ. ဝံၤအလီၢ်ခံဒီးဖဲတၢ်ဆဲးလီၤဝဲဒၣ် NCA ဒီးသုးမီၤစိရိၤအဆၢကတီၢ်ပၣ်ဃုာ်ဝဲဒၣ်ဒီး ဖဲသုးမီၤစိရိၤဟံးန့ၢ်ဆူတၢ်စိတၢ်ကမီၤဝံၤအလီၢ်ခံ မ့ၢ်ဝဲဒၣ်ကရၢတဖုလၢဂုာ်ကျဲးစၢးဝဲဒၣ်လၢ ကကတိၤဝဲဒၣ်တၢ်မုာ်တၢ်ခုၣ်န့ၣ်လီၤ. ဘိဘံၣ်တီခိၣ်ရိၣ်မဲ DKBA ကရၢစ့ၢ်ကီး မ့ၢ်ဝဲဒၣ်ကရၢတဖုလၢ ဒူထွဲမၤထွဲဝဲဒၣ် ကၠဲအ့ဘိတီမူ သီခါဖးဒိၣ် တၢ်သိၣ်လိနဲၣ်ယုာ်ဒီး က့ၤကရၢကရိထီၣ်အသးန့ၣ်လီၤ. ဖဲသုးမီၤစိရိၤတချုးဟံးန့ၢ်ဆူဝဲဒၣ်တၢ်စိတၢ်ကမီၤအဆၢကတီၢ်ဒံးဘၣ်န့ၣ် ထီဒါဝဲဒၣ်သုးမီၤစိရိၤအိၣ်ဝဲဒၣ်ဘၣ်ဆၣ်ဒီး အလီၢ်ခံ က့ၤပာ်ဖှိၣ်မၤသကိးတၢ်ဒီးသုးမီၤစိရိၤတဖၣ်ဒီး ဟူးဂဲၤဝဲဒၣ်ဒုးယၤတဖၣ်ဖဲလီၢ်ကဝီၤပူၤန့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အရူၢ်န့ၣ်မ့ၢ်ဝဲဒၣ် ဖလူဟီၣ်ကဝီၤသုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤလၢ 2 သီအတီၢ်ပူၤန့ၣ်လီၤ. ကညီကီၢ်စဲၣ်ရၤမတံကီၢ်ဆၣ်ဖလူဟီၣ်ကဝီၤ ဖလူဘယၣ်ကိအဃၢၤ တၢ်လီၢ်အံၤ သုးမီၤစိရိၤတဖၣ်သူဝဲဒၣ် Y12 jet fighter တဖၣ်ဒီး ဟဲတ့ၢ်လီၤဝဲဒၣ်မ့ၣ်ပိၢ် 1500 ဖၣ်လၢ 2 သီအတီၢ်ပူၤအဂ့ၢ်သ့ၣ်ညါဘၣ်လၢ ကညီဂံၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤ. ဖဲလါမၤစှၤ 6 သီနံၤတကးဘၣ် ဖဲလါမၤစှၤ 7 သီနံၤ မုၢ်ထူၣ် 1 နၣ်ရံၣ်အဆၢကတီၢ်စ့ၢ်ကီး သုးမီၤစိရိၤ Y12 ကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ် ခံဘျီဖဲ ဘယၣ်ကိတၢ်လီၢ်ကပိာ်ကပၤတဖၣ်အဂ့ၢ် KNLA သုးတကပၤစံးဝဲဒၣ်န့ၣ်လီၤ. သုးမီၤစိရိၤတဖၣ်ဖဲဖလူဟီၣ်ကဝီၤအပူၤအံၤ အသုးကျိၤဟဲထီၣ်ဝဲဒၣ်လၢ ခီၣ်ကျဲတကပၤ တကးဒံးဘၣ်အပူၤကွံာ် ဖဲလါမၤစှၤ 5 သီ ဟါခီဆၢကတီၢ်စ့ၢ်ကီး ခးလီၤဝဲဒၣ် drone ဒီး ကျိဖးဒိၣ်တဖၣ်ဒီး KNLA ဒီး တၢ်ပၢၢ်ဆၢသုးတကပၤ ခီၣ်ဆၢဒုးအီၤအဃိ သုးမီၤစိရိၤတဖၣ် သူလီၤကွံာ်အလီၢ်ခံအဂ့ၢ် လီၢ်ကဝီၤတၢ်ပၢၢ်ဆၢသုးစံးဝဲဒၣ်န့ၣ်လီၤ. သုးမီၤစိရိၤတဖၣ်အံၤ ပညိၣ်ဝဲဒၣ်လၢ ကခီဖျိဝဲဒၣ် ဖလူ မံလၢ်ပဲာ်တၢ်လီၢ်တဖၣ်ဒီး ပာ်ဖှိၣ်အသးဒီး သင်္ဃန်းညီနောင် ဒုးယၤသုးကလၢၤ ရၤမတံဝ့ၢ် ခီၣ်ချ့သုးရ့ၣ် ခလရ 275 ဒီး ပီၣ်လဲၣ်ကီၢ်ခီ ဒုးယၤဝဲၤလီၢ်ခိၣ်သ့ၣ် စုတီၤဖီလာ်တဖၣ်ဒီး ဒုးဝဲဒၣ်လၢသုးကျိၤသၢကျိၤန့ၣ်လီၤ. တၢ်ဒုးအဆၢကတီၢ် 3 လါဘျဲၣ်အတီၢ်ပူၤ KNLA ဒီးတၢ်ပၢၢ်ဆၢသုးတဖၣ် အတၢ်ခီၣ်ဆၢဒုးအီၤအဃိ သုးမီၤစိရိၤတဖၣ်အံၤ တမၤနၢၤဝဲဘၣ်န့ၣ်လီၤ. တၢ်န့ၣ်အဃိ အဝဲသ့ၣ်မၤအါထီၣ်ဝဲဒၣ်ကလံၤကျဲတၢ်ဒုး ဒီးဟးတ့ၢ်လီၤဝဲဒၣ်မ့ၣ်ပိၢ်တဖၣ်အဂ့ၢ် သ့ၣ်ညါဘၣ်လၢတၢ်ပၢၢ်ဆၢသုးတကပၤအအိၣ်န့ၣ်လီၤ. တၢ်ဒုးတဖၣ်အဃိ ရၤမတံဝ့ၢ်ကလံၤထံး သဝီတစးန့ၣ် သဝီအဖျၢၣ် 10 ပူၤ လီၢ်ကဝီၤကမျၢၢ် အဂၤလၢအကထိတဖၣ် ဘၣ်သုးလီၢ်သုးကျဲဆူ ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ သုးမုၢ်ကျိၤကၢၢ်နံၤဒီး ရၤမတံကၠီၣ်ခဲးဝီၤလ့ၤတၢ်လီၢ်တကပၤန့ၣ်လီၤ. တနံၤညါအံၤဒုန့ၣ် တၢ်ကစီၣ်ဒုအိၣ်ဒၣ်ပှဲၤလီၤ.